ကလဲၤပှ့ၤန့ၢ်ပှၤကသံၣ် ဘၣ်ဒီးလၢယ birthday ဘျီဒီး ယလဲၤပှ့ၤလီၤဒီးကိၣ်နီၤ, ကလဲၤဟ့ၣ်လီၤပှၤဖိဒံဖိသၣ်လၢတကွံထူန့ၣ် လၢ border န့ၣ် တၢ်ခါကစၢ်ပှ့ၤလၢကစၢ်က့လီၤနီၤ. OK, ပျးဂုာ်တမူတကိးသ့ၣ်တဖၣ်, ခဲကီးန့ၣ် ဘၣ်လဲၤကၠီၤထီၣ်အဝဲဒၣ် jail လၢပှၤထိၣ်ပှၤစုဒံး, ဘၣ်လဲၤဟံးန့ၢ်တၢ်လီၢ်တတီၤ ကဒိပျးတမူတကိးသ့ၣ်တဖၣ်တဘျီကဒီး, အဝဲအံၤ လဲၤဟ့ၣ်လီၤကဒီး jail, တၢ်တခါကဲ jail နီၤ, jail လၢပှၤထိၣ်ပှၤစု ဒီသဒၢ COVID-19, အအံၤခါန့ၣ် ကိးဝဲဒၣ် မတၤဒုးကးလဲၣ် တိၢ်တန့ၢ်လၢၤဘၣ်, Sheffield, အဝဲပှၤ ဒီသဒၢပှၤမဲာ်သၣ်, အဝဲခံခါ အဝဲတၢ်မၤစၢၤလၢ ယိၤဆှၢဃီၤဝဲဒၣ်နီၤ, ဆှၢဃီၤဝဲဒၣ်တဘျုးသီလံ, တနံၤညါကပာ်ဝဲဒၣ်တကိၣ်, ကပာ်ဒီး jail သ့ၣ်တဖၣ်, ကိၣ်န့ၣ်ဒ်သိးယတဲမုၢ်ကီၢ်န့ၣ်လီၤလၢ ကိၣ်လၢ တဘျီကဒီး, ခဲကီးကဘၣ်လဲၤပှ့ၤကသံၣ်လၢမဲဆီးပူၤ, ပှ့ၤကိၣ် ပှ့ၤကိၣ်, ကိၣ်ကနီဖိ, ဖးညါ တနံၤညါအံၤ, ကညါတဝီလဲၤတကတီၤဘၣ်သးနီတစဲး, လဲၤပှ့ၤကရီပှ့ၤကဒါဖဲန့ၣ်ထံၣ်, န့ၣ်ယကိၣ်တစဲးတမှဲးလီၤ, OK, ပှ့ၤကသံၣ်မ့ၢ်မးကဒိတပျး တမူတကိးတဘျီကဒီးနီၤ, ကရီကဒါဟဲပှ့ၤကသံၣ်နၤလဲၤဘျၢဘၣ်ဒီးလၢယိၤမုၣ်ပှၢ်သးစဲးကဲဒီး, မၤတဘၣ်ဘၣ်, တၢ်အိၣ်မူအံၤဘၣ်ထံးတၢ်ကိးမံၤကိးမံၤလီၤ, ကစၢ်မ့ၢ်တဘၣ်ဒိဘၣ်ထံးနီတမံၤဘၣ်တဘၣ်လီၤ, ပတုာ်ဃာ်စဲးကဲလၢကျဲကပၤ, အဝဲကျဲဃီအံၤဒီး, ယဲယကါဃီထီဒီး အဝဲ ယလဲၤမီၢ်တကါတဘ့ၣ်ဟဲဃီၤလီၤ, လဲၤဘၣ်ဒီးလၢစဲးကဲဒီး, ဘၣ်မးထံၣ်ဒီး, အဃိသတးန့ၣ် မၤတဘၣ်ဘၣ်, တၢ်ခဲလၢာ်ခဲဆ့န့ၣ် ကဲတၢ်မၤလိမၤဒိးခဲလၢာ်လီၤ. OK, ခဲအံၤဘၣ်လၢအိၣ်ခိးကသံၣ်အခါနီၤ, ကသံၣ်ဆဲးလၢဝ့ၢ်မဲဆီးပူၤ, ကၠီလီၤတၢ်ဖိတၢ်လံၤလၢချံပူၤလံဒီး ကသံၣ်ကပၢ်, အဝဲ ဒီးကိၣ်ဖိနီဖိတစဲးဖိ ဒီး face shield ဝံၤဘျီန့ၣ် ဒီး gel လၢပှၤသ့ဃၢၤပှၤစု, လဲၤဃီၤလီၤနီၤအံၤ, ဒိးထီၣ်ကးချံတဘျီဒီးလီၤ. တနံၤညါတဲဝဲဒၣ်ဘၣ်မၤမ့ၢ်ချံတက့ၢ်, ယိၤဖါသူကဟဲခိးတၢ် ဟးတလံလီၤနီၤ. ဆ့ၣ်နီၤကွၢ်လၢစဲးဖိန့ၣ်, အဝဲလီၤ, တၢ်ဖိတၢ်လံၤဒုးတအါဘၣ် တၢ်မ့ၢ်တၢ်, အလုၢ်အပှ့ၤဒုးရၤမး, မ့ၢ်အီၤ, ယိၤသုးမုၣ်န့ၣ်, အဟဲလီၤက့ၤ, ဟဲဒၣ်ဝဲ, လဲၤဟီ, မၤချ့အီၣ်ချ့လီၤ, ဆိကမိၣ်အဲၣ်ကျိ တၢ်ဖိတၢ်လံၤလံ, ကၠီထီၣ်ပာ်စၢၤလၢန့ၣ်တနီၤလံ, နညါပာ်ဒီးကိၣ်ဖိနီဖိ ကၠီလၢဘၣ်, လၢ တကြီလၢၤဘၣ်, ကိၣ်တဘိန့ၣ် ဟဲကၠီၤဝဲလၢထံမယါန့ၣ် ဟဲကၠီၤလၢထံကိၣ်တဘိန့ၣ်, မၤကဲလီၤသးတဂၤတမံၤတဂၤတမံၤအိၣ်, ကဲလွဲ, လွဲဃီ, ဘၣ်မၤကရီအီၣ်ကရီတၢ်လီၤ, ယိၤသုးကဟဲလီၤအိၣ်ခိးတၢ်, တခီညါပှၤပံးကီၢ်ဆၢလံ, ဟဲအံၤ, ယိၤသုးက့ၤဒီးပှၤကညီဟဲလီၤ, ယိၤသုးက့ၤပှၤကညီဟဲလီၤ, ပှၢ်န့ၣ်နဖိးဖုတဖုယမနီၤ, အဝဲအံၤဒုး happy birthday ယၤနီၤ ဝဲလၢတၢ်ကိၢ်ကျါယၤအံၤ, ပှၢ်, တနံၤညါအံၤ အိၣ်ဖျဲၣ်မုၢ်နံၤနာ်က့ အိၣ်ဘှံးသးချုးဘၣ်ဒီပုၢ်ဒီဝဲၢ်ဧၢ, လွဲဟုဟု, လွဲထုထုလီၤ, အိၣ်ဘှံးအိၣ်သးတချုးဘၣ်, အမ့ၢ်တၢ်ဂ့ၤ ပှၤအိၣ်ဘှံးကဲန့ၣ်, ပှၤ ယသရၣ်ဘၣ်စံးဘျုးဖးဒိၣ်ညါက့ၤ ပှၤကိးဘျီက့လီၤ, ယသရၣ်မုၣ်, ပှၤယိၤတၢ်ဖိ, ကနၤလီၤ ကသံၣ်အဖးဃၢညါအံၤ နကွၢ်က့လီၤ, ခံဖးန့ၣ် 3000 နကနၣ်ကွၢ်, ကနၣ်ပှ့ၤတဘူၣ်နီတစဲးဘၣ်. တၢ်တခါဒီး ထီၣ်ပှဲၤဘျီလဲၣ် တၢ်ဘှံးသးကိးဘျီထံၣ်, တၢ်တဆိန့ၣ် အကလဲၤဆှၢပှၤန့ၣ်, န့ၣ်လီၤ, အဝဲ special လီၤအဝဲ special လီၤ. လီၤညီစ့ၢ်ဖိန့ၣ်, ကၠီၤထီၣ်တၢ်လံ ကၠီၤထီၣ်တၢ်လံ, ကၠီၤထီၣ်တၢ်လၢ, ကါမတၤလၢပှၤကိးတၢ်တၢ်သူၣ်, တၢ်ထီမ့ၢ်ဧါ, တၢ်တီမတၤ. အဝဲအံၤဒုး Happy birthday to me. Okay, ကဲ ပကထီၣ်လီၤယၤအံၤ, လွဲလံ လွဲလံ ဒီပုၢ်ဒီဝဲၢ်, ပှၤ တနံၤညါဒုး special လီၤ, အဲလၢညါအိၣ်ဘျီကဲပျ့တဒိးဘၣ်တၢ်တဆိအံၤဘၣ်, တနံၤညါဒုးဒိးဘၣ်လံ, ပှၤ အဝဲ တၢ်ကဲမ့ၢ်အချံၣ်တအိၣ်ဘၣ်နၤ, အ spring တအိၣ်ဘၣ်ဒီးလီၤတဲာ်တၢ်ပူၤဒုးထးထးလီၤဝဲ, မ့ၢ်တၢ်ဂ့ၤဘၣ် ပှၤ လၢနီၢ်ဖိမံၤဖိ ဖဲဒုးဖဲတၢ်ဖးဒိၣ်ညါကဲ ကိညါန့ၣ် ဟးလီၤကီၢ်ကဲ, လီၤပာ်လီၤမးဖဲလီၤ, ပိာ်ပျံၤဝဲမး, ဝဲဒၣ်မ့ၢ်ပိာ်ပျံၤဘၣ်, ဘၣ်လၢပိာ်ပျံၤဒုး, မ့ၢ်တၢ်ဂ့ၤဘၣ်ဝဲန့ၣ်, ကျဲလၢတၢ်ဖီခိၣ်န့ၣ် ယၤန့ၣ်, မၤမၤဝဲတကဲဖိညါ, ဆ့ဝဲက့ၤကဲဖိနၤ, ဖီၣ်ကနၤဒ်မၤမ့ၢ်ကျၢၤအီၤ, လီၤလီၤခံလၢာ်လီၤအံၤ, မ့ၢ်တၢ်ဂ့ၤဘၣ် ဟဲထီၣ်ဘၣ်ကန့ၢ်ဧါ, န့ၣ်ဧါ, ထီၣ်န့ၣ်ဧါ န့ၣ်ဧါနီၤ, န့ၣ်ဧါ န့ၣ်ဧါ, န့ၣ်နီၤ, ပှၤနီၣ်တၢ်ကယါတဲဒၣ်ထီၣ်န့ၣ်လီၤ. ထီၣ်မ့ၢ်န့ၢ်ဘၣ်ဒုး ပှၤအိၣ်တၢ်လၢခံဒုးကဘၣ်ပ့လီၤပြးပြးပြး, လီၤဆၢညါရၤလံ, ဃဲဟီဒီးတၢ်ခါ, ဝဲတကပၢၤလီၤပၠးဒီး မ့ၢ်တၢ်ဂ့ၤဒီး အဝဲအံၤတုၤလံ, တကွံထူတၢ်ဆါဟံၣ်, ပှၤတၢ်ကိၢ်လံလံလီၤနၤဧၢ တနံၤညါအံၤ, တၢ်ကိၢ်န့ၣ်ကိၢ်ညါန့ၣ်တၢ်ဘျ့ဒံး, ဟဲကၠီၤလီၤကသံၣ်ကသီ, ကသံၣ်န့ၣ်ဒီး ယဆိကမိၣ်အဝဲဒၣ်ကန့ၢ်ထဲလဲၣ်ဒုးတဲတဘၣ်ဘၣ် အဝဲဒၣ်အိၣ်ဝဲခံဖါမးနီၤ, ခံဖါဘျီန့ၣ် ဟဲကၠီၤဒီးယိၤ အဟ့ၣ်လီၤဝဲဒၣ် facial တခါဝံၤဘျီန့ၣ်ဒီး gel ပှၤသ့ၣ်ခၢၣ်စုဝံၤဘျီ ဟဲကၠီၤဒီးကိၣ်ဖိနီၢ်ဖိတနီၤနီၤ, ကဲ ပကလဲၤဝဲနုာ်လၢတၢ်ကိၢ်ပူၤ.